တၢ်ဘျုးဒိၣ်မးလၢတဂီၤညါအံၤ ဒုးထံၣ်ကဒီးပှၤမုၢ်နံၤအသီတနံၤ လၢကစၢ်ယွၤအိၣ်ခိးပှၤလၢကမၤသကိးတၢ်ဒီးပှၤအဂီၢ်အဃိလီၤ. ဘၣ်ဆၣ်ပဝဲတခီပကမၤသကိးတၢ်ဒီးအဝဲဧါ, ပကမၤသကိးတၢ်ဒီးမတၤဒ်ပတဲတဘၣ်ဘၣ်. ဘၣ်ဆၣ်ကစၢ်ယွၤဒ် အိၣ်ကတဲာ်ကတီၤသး ဒီးဒုးထံၣ်ပှၤမုၢ်နံၤတနံၤလၢကမၤတၢ်ဒီးပှၤ, ကမၤတၢ်လီၤလးဒီးပှၤ, အဃိဒီးပတစံးဘျုးကစၢ်အဘျုးဒ်ပအိၣ်တကဲဘၣ်. ဟ့ၣ်ပှၤတၢ်ဂံၢ်တၢ်ဘါတၢ်လၢတၢ်ပှဲၤခဲလၢာ် လၢပကလဲၤဒီးစံၣ်တဲၤတဲလီၤရၤလီၤတၢ်သးခုကစီၣ်အဂီၢ်အဃိဒီး ပစံးဘျုးကစၢ်ဒိၣ်မးလီၤ. ဒီးပစံးဘျုးက့ၤပသရၣ်ဒိၣ် ပှၤဘၣ်မူဘၣ်ဒါ ပှၤလၢအမၤသကိးတၢ်ဒီးပှၤကိးဂၤဒဲးလၢတၢ်နၢၤကီၢ်တနၢၤဒဲး, ဒီးယွၤပှၤဂီၢ်မုၢ်ကိးဂၤဒဲးလၢတၢ်လီၢ်ဖဲအံၤမ့ၢ်ဂ့ၤ ဒီးလၢတၢ်လီၢ်ကိးပူၤဒဲးမ့ၢ်ဂ့ၤ, ယွၤအတၢ်ဆိၣ်ဂ့ၤဆိၣ်ဝါထူးထူးတီၤကလီၤဘၣ်လၢသုလိၤ, မ့ၢ်ပတၢ်ဆၢဂ့ၤဆၢဝါဆိသုလၢမုၢ်ဂီၤနၣ်ရံၣ်အံၤ လၢယ့ၣ်ၡူးခရံာ်အမံၤန့ၣ်လီၤ. တဂီၤညါအံၤ ပကဟံးန့ၢ်သကိးသးအဂံၢ်အဘါ, တၢ်ဂ့ၢ်အခိၣ်တီန့ၣ်အိၣ်ဒၣ်ဝဲလၢ လံာ်စီဆှံ ရိမ့ၤ အဆၢဒိၣ် 12 အဆၢဖိ 19 ပူၤလၢအတဲဝဲဒၣ်, သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. အဝဲအံၤတဂီၤညါအံၤ ပကဆိကမိၣ်က့ၤတၢ်ဂ့ၢ်အခိၣ်တီဖိနီၤ. ပမ့ၢ်သးပ့ၤနီၣ်ပသးဘၣ်ဖုးဒီးက့ၤဖးကွၢ်လၢရိမ့ၤ အဆၢဒိၣ် 12 အဆၢဖိ 19 ကိးညါပူၤန့ၣ် ဒ်ပသရၣ်ပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ်, ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၣ်တၢ်န့ၣ်အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ, ယွၤစံးဝဲ. အဃိဒီးမ်ပသုတမၤကၣ်ဘၣ်တၢ်လၢပဂီၢ်ဒၣ်ပဝဲ, ခီပညီပသုတတြီဆၢက့ၤတၢ်အၢလၢပှၤမၤအၢပှၤသ့ၣ်တဖၣ်. နမ့ၢ်သးကွၢ်လၢ ပယီၤလံာ်စီဆှံပူၤန့ၣ် အဝဲတဲဝဲဒၣ်, သုတတြီဆၢက့ၤတၢ်အၢလၢပှၤမၤနၤတဂ့ၤမး. အဃိဒီးတနံၤညါအံၤ အဝဲအံၤန့ၣ် ပမ့ၢ်ဝဲဒၣ်ကစၢ်ယွၤအဖိသ့ၣ်တဖၣ်အဂီၢ်န့ၣ် ပကဘၣ်အိၣ်မူဒ်လဲၣ်. တမ့ၢ်လၢပအိၣ်မူဒ်အံၤအဃိဒီးပကဲထီၣ်ကစၢ်ယွၤအဖိဘၣ်. မ့ၢ်လၢပကဲထီၣ်ကစၢ်ယွၤအဖိလံအဃိ ပကဘၣ်အိၣ်မူဒ်အံၤန့ၣ် ကစၢ်ယွၤပာ်လီၤတ့ၢ်ဝဲဒၣ်လံာ်စီဆှံလၢပဂီၢ်. အဃိဒီးပတအိၣ်မူတသ့ဘၣ်. ပမ့ၢ်တအိၣ်မူဒ်အံၤန့ၣ် ခီပညီပတမ့ၢ်ကစၢ်ယွၤအဖိအဃိလီၤ, ပနၢ်ပၢၢ်လီၤပသးသ့လီၤမးနီၤ. တနံၤညါအံၤ ပကကဲထီၣ်တၢ်ကပီၤအဖိ, ပကကဲထီၣ်ကစၢ်ယွၤအဖိအဂီၢ်န့ၣ် ထဲတမံၤပစူၢ်က့ၤနာ်က့ၤခရံာ်ဒီးလၢပှဲၤဝဲလံ. တၢ်မနုၤမးတလိၣ်လၢပကကဲထီၣ်, တၢ်မနုၤမးတလိၣ်လၢပကဘၣ်ဂုာ်ကျဲးစၢးလၢပကကဲထီၣ်ခရံာ်ဖိအဂီၢ်ဘၣ်. လၢပနာ်ခရံာ်အဃိန့ၣ် ပကဲထီၣ်ခရံာ်ဖိလံ. မ်လၢပကဲထီၣ်ခရံာ်ဖိအဃိ ပကဘၣ်အိၣ်မူဒ်လဲၣ်န့ၣ် ကစၢ်ယွၤပာ်တ့ၢ်န့ၢ်ပှၤလံာ်စီဆှံဒီးသးမုၢ်စီဆှံလၢကနဲၣ်ပှၤကျဲ. အါမံၤအကျါတနံၤညါအံၤန့ၣ် တဲပှၤတမံၤ, မ့ၢ်လၢသုမ့ၢ်ခရံာ်ဖိအဃိဒီး မ်သုတမၤကၣ်က့ၤတၢ်လၢသုဂီၢ်ဒၣ်သုဝဲတဂ့ၤ. ပာ်ဖျါဝဲဒၣ်ရှဲရှဲဖိလီၤ. ကစၢ်ယွၤစံးဝဲဒၣ် တၢ်ဟ့ၣ်ကၣ်န့ၣ်မ့ၢ်ယမူဒါ ယဲယကမၤ. မ့မ့ၢ်သုဝဲသ့ၣ်အပျဲၢ်အဘီၣ်အမူဒါန့ၣ် ပှၤကမၤသုဒ်လဲၣ်ဒ်လဲၣ်ပျၢ်အီၤ. လံာ်စီဆှံတဲဝဲဒ်န့ၣ်နီၤ. လံာ်စီဆှံန့ၣ်တဲဝဲဒၣ်ပဝဲသ့ၣ် ပှၤလၢအစူၢ်က့ၤနာ်က့ၤတၢ်အဃိန့ၣ် အဝဲအံၤပတၢ်, တၢ်ဟ့ၣ်ကၣ်န့ၣ်ယတၢ်, ကစၢ်ယွၤတဲဝဲဒၣ် အဆၢကတီၢ်မ့ၢ်ဘၣ်ယကမၤ, တလိၣ်သုမၤဘၣ်. သုတၢ်မၤန့ၣ် ပှၤကမၤသုဒ်လဲၣ်ဒ်လဲၣ် ဝံသးစူၤပျၢ်တၢ်ကမၣ်. ဘၣ်ဆၣ်တနံၤညါအံၤပဝဲသ့ၣ်အီၤန့ၣ် ပှၤမၤပှၤဒ်လဲၣ် ပအဲၣ်ဒိးဟ့ၣ်ကၣ်က့ၤအီၤ, ဒီးပအဲၣ်ဒိးတဲကစၢ်ယွၤလၢ ယမၤကမၣ်ဘၣ်နၤလံပျၢ်ယၤ. ဆိရၣ်ပတၢ်အိၣ်မူန့ၣ် လွဲသးဒီးလံာ်စီဆှံဖးဒိၣ်. အဃိတနံၤညါအံၤ တဘျီတဘျီ တၢ်လၢပတကြၢးကွၢ်ဆၢၣ်မဲာ် ပကွၢ်ဆၢၣ်မဲာ်ဘၣ်, တၢ်လၢပတကြၢးထံၣ်ပထံၣ်ဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢပတၢ်အိၣ်မူ တလီၤပလိာ်လိာ်အသးဒီး မနုၤလၢကစၢ်ယွၤပာ်တ့ၢ်န့ၢ်ပှၤဘၣ်အဃိနီၤ. အဝဲအံၤန့ၣ်အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်. အဃိန့ၣ် ပကဆိကမိၣ်တၢ်ဂ့ၢ်ဖိသ့ၣ်တဖၣ်, လၢပတဟ့ၣ်ကၣ်က့ၤတၢ်ဒ်ပှၤဟ့ၣ်ကၣ်ပှၤအသိးအဃိန့ၣ် မ့ၢ်ကမၤန့ၢ်တၢ်မနုၤလဲၣ်. လံာ်စီဆှံဒီတဘ့ၣ်န့ၣ် ပာ်ဖျါဝဲတၢ်ဂ့ၢ်အါမံၤအကျါန့ၣ် တနံၤညါအံၤ တၢ်ဂ့ၢ်ဆံးဆံးဖိသၢထံၣ်ဖိလီၤ. ပကဆိကမိၣ်သကိး တၢ်ဂ့ၢ်တၢတထံၣ်န့ၣ် ပတမၤကၣ်တၢ်အဃိန့ၣ် ပမၤနၢၤမုၣ်ကီၤလံၢ်. တၢ်ဂ့ၢ်တၢတထံၣ်လီၤ. ပတမၤကၣ်တၢ်အဃိန့ၣ် ပမၤနၢၤမုၣ်ကီၤလံၢ်. ပကကွၢ်လံာ်စီဆှံအဆၢဖဲ အ့းဖ့းစူးအဆၢဒိၣ် 4 အဆၢဖိ 26 ဒီး 27 နီၤ. လံာ်အ့းဖ့းစူးအဆၢဒိၣ် 4 အဆၢဖိ 26 ဒီး 27 တဲဝဲဒၣ်ဒ်အံၤ, သးဒိၣ်ထီၣ်ဒီးမၤကမၣ်တၢ်တဂ့ၤ. လၢသုတၢ်သးဒိၣ်ထီၣ်န့ၣ် သုတဒုးလီၤနုာ်မုာ်တဂ့ၤ, ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. ခီဖျိလၢ ပှၤမၤအၢပှၤဒ်လဲၣ်အံၤဒ်လဲၣ်အံၤ, ပပျၢ်အတၢ်ကမၣ်အဃိန့ၣ်, တၢ်ဂ့ၢ်တၢတမံၤန့ၣ် ပကဲထီၣ်ပှၤလၢအမၤနၢၤမုၣ်ကီၤလံၢ်. ပမၤန့ၢ် ပမၤန့ၢ် တနံၤညါအံၤ ပကက့ၤဆိကမိၣ်ကွၢ်က့ၤပတၢ်အိၣ်မူလီၤတံၢ်လီၤဆဲး, လၢပှၤမၤအၢပှၤအဃိဒီး ပမၤဆၢက့ၤအီၤ ပမ့ၢ်နၢၤန့ၣ် မ့ၢ်ပသးခုနီၢ်နီၢ်ကစီဒီဧါ. ပှၤတဂၤတဲယၤဒ်အံၤအဃိန့ၣ် ယကလဲၤဒီးတဲတ့ၢ်အီၤ တဲပသ့အီၤ မ့ၢ်လၢပဂံၢ်ပဘါဆူၣ်န့ၢ်အီၤအဃိဒီး ပတဲအီၤဒီး အဝဲမၤမနုၤမးတဘၣ်လၢၤဘၣ်ဒီး ပနၢၤလီၤ. ဘၣ်ဆၣ်ပမ့ၢ်မုာ်ကစီဒီဧါန့ၣ် က့ၤဆိကမိၣ်ဘၣ်. တမုာ်ဘၣ်. ခီဖျိလၢပမ့ၢ်ကစၢ်ယွၤအဖိအဃိန့ၣ် ပမ့ၢ်မၤနၢၤပှၤကညီလၢပတၢ်စံးတၢ်ကတိၤ လၢပတၢ်ဖံးတၢ်မၤ လၢပတၢ်အိၣ်အါန့ၢ်အီၤအဃိ ဘၣ်ဆၣ်သနာ်က့ဒီး ပတမၤန့ၢ်တၢ်သးမုာ်ဘၣ်. ခီဖျိလၢပတမၤန့ၢ်တၢ်သးမုာ်အဃိန့ၣ် တၢ်ပိာ်ထွဲအခံသ့ၣ်တဖၣ်န့ၣ် ဟဲထီၣ်ဝဲအါမး, တၢ်ဆူးတၢ်ဆါမ့ၢ်ဂ့ၤ, တုၤလီၤလၢပဖိဒီးအဝဲသ့ၣ်အဖိသ့ၣ်တဖၣ်တဘၣ်လီၢ်မ့ၢ်ဂ့ၤ, တၢ်ပိာ်ထီၣ်အခံသ့ၣ်တဖၣ်န့ၣ် တကတၢၢ်လၢၤဘၣ် ဒီးရှော့လီၤ. ဘၣ်ဆၣ်သနာ်က့ဒီး လံာ်စီဆှံတဲဝဲဒၣ်, မ့မ့ၢ်ပမ့ၢ်တဟ့ၣ်ကၣ်တၢ်န့ၣ် ပမ့ၢ်ပှၤလၢအမၤနၢၤမုၣ်ကီၤလံၢ်. တုၤနတဟ့ၣ်ကၣ်ဘၣ်ဒၣ် ပှၤကတိၤတံၢ်ကတိၤဆါနၤ, ပှၤဆီၣ်သနံးနၤအခါ နဝံသးစူၤဒီးနပျၢ်အီၤကဲအရသာလဲၣ်, နမ့ၢ်မၤကွၢ်မးနကသ့ၣ်ညါ. ယဆိကမိၣ်ပဝဲအါဂၤပကမၤန့ၢ်ဘူးလီၤတၢ်အရသာလၢ ပှၤမၤနၢၤပှၤ ပမၤနၢၤက့ၤအီၤကွၢ်, အရသာအိၣ်ဖဲန့ၣ်အဆၢကတီၢ်ဖိလီၤ. ဘၣ်ဆၣ်အစိၤစိၤဃၣ်ဃၣ် တၢ်ပိာ်ထွဲအခံအါမးပတထံၣ်ဘၣ်. ဘၣ်ဆၣ်ပတူၢ်ဘၣ်က့ၤ, ဘၣ်ဆၣ်တနံၤညါအံၤ မၤနၢၤကွၢ်မုၣ်ကီၤလံၢ်အရသာ, နမၤနၢၤမုၣ်ကီၤလံၢ်အရသာန့ၣ် ပှၤကွၢ်နၤလၢတၢ်ကပၤဒ်မ့ၢ်နပျံၤတၢ်ဒၣ်ဃီ နအီပံာ်အီပှၢ်, ဘၣ်ဆၣ်အရသာဝဲန့ၣ်, အရသာဝဲန့ၣ် အိၣ်ကစၢ်ယွၤအဲၣ်ဒိးဒ်သ့ၣ်ညါ, တဘၣ်တဲလၢယမၤတကဲတဂ့ၤ, ပမ့ၢ်ပှၤလၢအမၤကဲ ခီဖျိလၢခရံာ်ဝံၤလံ, ပတမၤဘူးဒံးအဃိ ပဆိကမိၣ်လီၤလၢပမၤတကဲလီၤ. မၤကွၢ်တဘျီဖိလီၢ်ခံနကအဲၣ်ဒိးမၤတၢ်မၤဝဲအံၤဒီးရှော့. အဂ့ၢ်ဒ်အံၤ, ပအိၣ်ဖျဲၣ်ခံဘျီတဘျီဝံၤကတည်းကန့ၣ် ပမ့ၢ်ပှၤသ့ၣ်တဖၣ်လၢမူထွဲလံာ်စီဆှံဒီတဘ့ၣ်န့ၣ်အဂီၢ်န့ၣ် ကစၢ်ယွၤသိၣ်ကၣ်ပှၤဝံၤလံ. ပတမ့ၢ်လၢပှၤလၢအိၣ်ဖျဲၣ်တၢတဘျီဘၣ်. ပှၤအိၣ်ဖျဲၣ်တၢတဘျီအဂီၢ်ဒီး ကမူထွဲလံာ်စီဆှံန့ၣ် မ့ၢ်တၢ်ကီဖးဒိၣ်လီၤ. ဘၣ်ဆၣ်ပအိၣ်ဖျဲၣ်က့ၤခံဘျီတဘျီလၢမိၢ်တၢ်အိၣ်ဖှိၣ်ဒီးပၢ်ခရံာ်အပူၤန့ၣ် အဝဲအံၤန့ၣ် ပကဲထီၣ်က့ၤဖိခံဂၤတဂၤလၢခရံာ်အဝဲအံၤန့ၣ် လၢသူၣ်ဂ့ၢ်သးကျိၤတဖၣ်န့ၣ် ပမူထွဲကစၢ်ယွၤကလုၢ်ကထါကန့ၢ်အဂီၢ်န့ၣ် ပမ့ၢ်တၢ်အသီလၢတၢ်ဘှီဘၣ်ပှၤဝံၤလံ. မ်တဘျီတဘျီန့ၣ် ပတသ့ၣ်ညါတၢ်ဂ့ၢ်အဝဲန့ၣ်အဃိဒီး ပဆိကမိၣ်ဒၣ်လၢ တၢ်တခါကီဒိၣ်နွံလဲၣ်, တၢ်တခါပမၤအီၤတကဲဒီး နီၢ်နီၢ်န့ၣ်တမ့ၢ်လၢပမၤတကဲဘၣ်, ပတအဲၣ်ဒိးမၤအဃိ, မၤကွၢ်တဘျီ နကသ့ၣ်ညါအရသာဝဲန့ၣ်, အဃိန့ၣ်တၢ်ဂ့ၢ်တၢတဘီန့ၣ် မ့ၢ်လၢပတမၤကၣ်ဘၣ်တၢ်အဃိန့ၣ် ဒီးတနံၤညါအံၤပကမူထွဲလီၤန့ၣ်, စးထီၣ်လၢပက့ၤလီၤတၢ်လီၢ်ဖဲ စးထီၣ်လၢပနၢ်ဟူကစၢ်ယွၤကလုၢ်ကထါဝဲအံၤ ပကဘၣ်ကွၢ်ဆၢၣ်မဲာ် တၢ်ဟ့ၣ်ကၣ်ပှၤသပှၢ်ကတၢၢ်လီၤ. ကဲ ပကမၤဒ်လဲၣ်. လံာ်စီဆှံတဲဝဲဒၣ် အဝဲအသးကထီၣ်ဒၣ်ဝဲနၤထဲလဲၣ်ထဲလဲၣ်န့ၣ် ပျဲစ့ၢ်ကီးတၢ်သးထီၣ်တက့ၢ်. အဝဲအံၤတနံၤညါအံၤ ပကစးထီၣ်စၢကွၢ်နီၤ, အါလၢပစၢကွၢ်ဝံၤလံမး ယဆိကမိၣ်နီၤ. အဃိဒီးကစၢ်ယွၤအကလုၢ်ကထါန့ၣ် နမူထွဲကွၢ်မးနသ့ၣ်ညါအရသာနီၤ. ဘၣ်ဆၣ်တနံၤညါအံၤ ပှၤခရံာ်ဖိအါဂၤန့ၣ် တသ့ၣ်ညါလီၤအတၢ်မ့ၢ်တၢ်လၢ ပမ့ၢ်ပှၤလၢအမၤနၢၤမုၣ်ကီၤလံၢ်လံဝံၤလံ, ဘၣ်ဆၣ်သနာ်က့ဒီး ပဆိကမိၣ်လီၤဒၣ်ပတၢ်လၢပမၤတနၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ်မုၣ်ကီၤလံၢ်ထးလီအီၣ်ကဒီးပှၤအသီတဘျီ, တနံၤညါအံၤပဘၣ်သ့ၣ်ညါလီၤပတၢ်မ့ၢ်တၢ် တၢ်ဂ့ၢ်ခံခါတခါ မ့ၢ်လၢပတမၤကၣ်တၢ်အၢအဃိန့ၣ် ပာ်ဖျါထီၣ်ဝဲဒၣ်ပမ့ၢ်ခရံာ်ဖိ, ပာ်ဖျါထီၣ်ပမ့ၢ်ခရံာ်ဖိ. တဘၣ်ဆိကမိၣ်လၢပဟဲဘါယွၤ, ပအိၣ်လၢ အန့ၣ်တၢ်ဘူၣ်တၢ်ဘါအကရူၢ်ကရၢအပူၤ, ပတၢ်နံၤခါအဃိဒီး အန့ၣ်ပှၤကထံၣ်ပှၤထဲခရံာ်ဖိတဂ့ၤနီၤ. မ့မ့ၢ်ပှၤအံၤတဃၣ်ဖိန့ၣ် ထံၣ်ပှၤလၢပမ့ၢ်ခရံာ်ဖိသ့ခီဖျိလၢ ဒ်ပှၤမၤပှၤ ဒ်ပှၤဟ့ၣ်ကၣ်ပှၤအသိး ပတဟ့ၣ်ကၣ်က့ၤအီၤန့ၣ် ပှၤအံၤတဃၣ်ဖိန့ၣ် ထံၣ်ဝဲဒၣ်ပှၤလၢပမ့ၢ်ခရံာ်ဖိ တလိၣ်လၢပဟးတဲလၢယမ့ၢ်ခရံာ်ဖိဘၣ်နီၤ. အ့းဖ့းစူးအဆၢဒိၣ် 4 လီၤ, အဆၢဖိ 31 ဒီး 32 တဲဝဲဒၣ်ဒ်အံၤ, အ့းဖ့းစူးအဆၢဒိၣ် 4 အဆၢဖိ 31 ဒီး 32 တဲဝဲဒၣ်ဒ်အံၤ, ကယဲၢ်တၢ်အခၣ်, ဒီးတၢ်သးဒိၣ်, ဒီးတၢ်သးဟ့, ဒီးတၢ်ကလးတၢ်, ဒီးတၢ်ဒုၣ်ဒွဲၣ်တၢ်, ဒီးကယဲၢ်တၢ်အအၢအသီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ဘၣ်တဘၣ်ပကတကးဘၣ် ပတအဲၣ်ဒိးကွံာ်ဘၣ်. အဃိတနံၤညါအံၤ ယဖးဖျါထီၣ်ဒ်သိး ပတကးအဃိ ပမ့ၢ်လဲၤပတၢ်အီၤန့ၣ် မ်လဲၤပတၢ်တဂ့ၤ. အဝဲကစၢ်ယွၤကလုၢ်ကထါလၢပဂီၢ်လီၤ. ကယဲၢ်တၢ်အခၣ်, တၢ်သးဒိၣ်, တၢ်သးဟ့, တၢ်ကလးတၢ်, ပာ်သူၣ်ပာ်သးနီၤ, တၢ်ကလးတၢ်, တၢ်ဒုၣ်ဒွဲၣ်တၢ်, ဒီးကယဲၢ်တၢ်အၢတၢ်သီခဲလၢာ်န့ၣ် ကွံာ်တ့ၢ်ကွံာ်တက့ၢ်. ဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. လၢပဝံသးစူၤလိာ်ပသး, လၢပပျၢ်လီၤပပှၤ ပတၢ်ကမၣ်ကဒဲကဒဲအဃိန့ၣ် ပှၤထံၣ်ဝဲဒၣ် ပမ့ၢ်ပှၤခရံာ်ဖိ. အဝဲအံၤန့ၣ်မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်လၢတနံၤညါအံၤ တၢ်ဂ့ၢ်ခံမံၤတမံၤ, တဘၣ်ဆိကမိၣ်လၢပဘျၢထံဝံၤအဃိဒီးပကဲထီၣ်ခရံာ်ဖိတဂ့ၤ. ခရံာ်ဖိလၢကစၢ်ယွၤဘၣ်အသးန့ၣ် ဒ်ယပျၢ်သုအသိးဒီး ပျၢ်လီၤသုတၢ်ကမၣ်, အဝဲန့ၣ်မ့ၢ်ဝဲဒၣ်ခရံာ်ဖိလၢတၢ်ဘၣ်ကစၢ်ယွၤအသး. ပသုတမ့ၢ်ခရံာ်ဖိလၢတၢ်ဘၣ်သရၣ်သမါအသးတဂ့ၤ, ပသုတမ့ၢ်ခရံာ်ဖိလၢတၢ်ဘၣ်တၢ်အိၣ်ဖှိၣ်အသးတဂ့ၤ, ပသုတမ့ၢ်ခရံာ်ဖိလၢတၢ်ဘၣ်ပသးတဂ့ၤ, မ်ပကမ့ၢ်ခရံာ်ဖိလၢတၢ်ဘၣ်ယွၤအသး, ယွၤလၢအပှ့ၤက့ၤပှၤလၢအသးသမူဒီးအသွံၣ်တဂၤအသးအဂီၢ်န့ၣ်, ဒ်ယပျၢ်သုအသိး, သုမ့ၢ်ပျၢ်လီၤသုသးန့ၣ် ပှၤကထံၣ်သုလၢခရံာ်ဖိ. အဝဲအံၤတၢ်ဂ့ၢ်ခံမံၤတမံၤ. တဘျီအခါန့ၣ် ယတၢ်မၤတအိၣ်, ယလဲၤဃ့တၢ်မၤ, ယသကိးတဲယၤ, မ့မ့ၢ်ပှၤခရံာ်ဖိဒ်န့ၣ်တူၢ်လိာ်ဝဲ, ဒီးယသကိးထံၣ်လၢယမ့ၢ်ပှၤခရံာ်ဖိအဃိဒီးလဲၤကွဲယၤဒီးယလဲၤမၤဒီး, ဘၣ်ဆၣ်ယမၤလီၤတၢ်တသီလီၤ, ဟါခီလီၤပှၤဟ့ၣ်ယၤ ယဘူးယလဲတနံၤအလဲဝံၤ ပှၤဒုးက့ၤယၤလီၤ. တၢ်မၤကစၢ်တဲဝဲဒၣ်, အဝဲတမ့ၢ်ပှၤခရံာ်ဖိဘၣ်. ဘၣ်ဆၣ်ယဒိးစူၣ်ဒိးဘျၢယသးဝံၤလံနီၤ, ယလဲၤဘူၣ်ဘါယွၤကိးနွံဒဲးလီၤ. ယဘူၣ်မၤတီၢ်ဖဲတၢ်လၢယမၤသ့, ဖဲတၢ်အိၣ်ဖှိၣ်ပူၤ သနၢၣ်လၢအဒိၣ်လၢယမၤသ့န့ၣ် ယမၤသ့ယဲခဲလၢာ်. ဘၣ်ဆၣ် ထဲတမံၤ ပှၤဟ့ၣ်ကၣ်ယၤန့ၣ် ယဘၣ်ဟ့ၣ်ကၣ်ဆၢက့ၤအီၤမး, ယသးမံ ယအိၣ်မူဒ်နံၤအဃိန့ၣ်, တၢ်မၤအကစၢ်လၢအတမ့ၢ်ခရံာ်ဖိန့ၣ် ဖးယၤလၢ အဝဲအံၤ နသကိးအဝဲအံၤ တမ့ၢ်ခရံာ်ဖိဘၣ်. ယကသူလီၤတနံၤဒီးမၢအက့ၤ, ကဲ, နကဆိကမိၣ်ဘၣ်ဒ်လဲၣ်, ပမ့ၢ်ခရံာ်ဖိဒ်လဲၣ် တနံၤညါအံၤ, ပှၤလၢအတစူၢ်က့ၤနာ်က့ၤတၢ်ဖးပှၤဘၣ်ဝဲ, အဃိသတးဒီးတနံၤညါအံၤမ့ၢ်တၢ်အကါဒိၣ်, တၢ်တဟ့ၣ်ကၣ်တၢ်အၢန့ၣ် ပှၤမၤန့ၢ်သ့ဒၣ်လၢ ပှၤလၢအမၤန့ၢ်ခရံာ်သ့ၣ်တဖၣ်အဂီၢ် special လီၤ တၢ်ဝဲအံၤ. ပှၤလၢအတမၤန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ် အတၢ်တဟ့ၣ်ကၣ်တၢ်အၢ, နကွၢ်အီၤလၢတၢ်ကပၤ နကဆိကမိၣ်လၢအဝဲသ့ၣ်ဝံသးစူၤတၢ်သ့န့ၣ် မ့ၢ်ဒၣ်ပာ်မၤအသးလီၤ. တမ့ၢ်တၢ်နီၢ်နီၢ်ဘၣ်, မ့ၢ်ဒၣ်တၢ်ပာ်မၤအသးလီၤ. ပှၤလၢအမၤန့ၢ်ခရံာ်တဂၤမး ခရံာ်အိၣ်လၢအပူၤမၤစၢၤအီၤအဃိဒီး မၤန့ၢ်ဝဲဒၣ် တၢ်ပျၢ်ဝဲတၢ်ကမၣ်အစစ်န့ၣ် မ့ၢ်ဒၣ်လၢပှၤခရံာ်ဖိ, ပှၤခရံာ်ဖိန့ၣ် ပမၤန့ၢ် special တခါလၢပပျၢ်ဝဲတၢ်ကမၣ်ကဲလီၤ. အဝဲ ပှၤအိၣ်လၢတၢ်ခံးကျါမၤတန့ၢ်ဘၣ်, တၢ်မၤဝဲအံၤန့ၣ် မၤဝဲတန့ၢ်ဘၣ်. မ့ၢ်မၤဝဲန့ၣ်မ့ၢ်ဒၣ်ပာ်မၤအသးလီၤ. မ့ၢ်ဒၣ်လၢပျံၤဝဲ ထီဒါဝဲတဘူၣ်အဂံၢ်အဘါတပှဲၤအဃိဒီး ပာ်မၤအသးဒ်သိး တၢ်ဝံသးစူၤအီၤလီၤ. နီၢ်နီၢ်တခီတမ့ၢ်ဘၣ်. တၢ်ဝံသးစူၤနီၢ်နီၢ်န့ၣ် ပှၤလၢအမၤန့ၢ်အီၤန့ၣ် မ့ၢ်ဒၣ်ထဲပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်လီၤ. အဃိတနံၤညါအံၤဝဲပမၤန့ၢ်က့ၤ တၢ်ခွဲးတၢ်ယာ် special တခါလၢ ပှၤတဲပှၤဒ်လဲၣ်ဒ်လဲၣ် ပပျၢ်အီၤကဲဝဲအံၤန့ၣ် အဝဲအံၤန့ၣ် ဂုဏ်ထူးဖးဒိၣ်လၢပမၤန့ၢ်, ပှၤအံၤတဃၣ်ဖိမၤအီၤတန့ၢ်ဘၣ်, ပှၤမၤန့ၢ်ဒၣ်ထဲ ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်လီၤ. အဃိဒီးပတၢ်မ့ၢ်တၢ်န့ၣ် တမ့ၢ်တၢ်အဆံးဘၣ်နီၤ, ပတၢ်မ့ၢ်တၢ်န့ၣ် မ့ၢ်ဝဲဒၣ်တၢ်ဖးဒိၣ်ဖးဒိၣ်န့ၣ် မ်ပကသ့ၣ်ညါလီၤပတၢ်မ့ၢ်တၢ်နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်ခံထံၣ်တထံၣ်, ခီဖျိလၢ ပှၤဟ့ၣ်ကၣ်ပှၤအသိး ပတဟ့ၣ်ကၣ်ဆၢက့ၤအီၤအဃိန့ၣ် တနံၤညါအံၤ ပှၤထံၣ်ပှၤလၢပှၤခရံာ်ဖိနီၤ. ဒီးတၢ်ဂ့ၢ်သၢထံၣ်ဒီးအကတၢၢ်တထံၣ်, နီၢ်နီၢ်န့ၣ် တၢ်ဂ့ၢ်တမ့ၢ်ထဲသၢထံၣ်ဘၣ်, လံာ်စီဆှံဒီဘ့ၣ်န့ၣ်မ့ၢ်ဒၣ်တၢ်ဂ့ၢ်ဝဲအံၤလီၤနီၤ. တၢ်ဂ့ၢ်သၢထံၣ်တထံၣ်န့ၣ် ပတမၤကၣ်ဘၣ်တၢ်အဃိန့ၣ် ပမၤန့ၢ်သးသမူလီၤမၢ်, လံာ်စီဆှံပာ်ဖျါဝဲ တမ့ၢ်လၢပစံၣ်တဲၤတဲလီၤတၢ်မုာ်ဒီးပစံၣ်တဲၤတဲလီၤတၢ်သ့အဃိ ပမၤန့ၢ်သးသမူလီၤမၢ်ဘၣ်. ပှၤလၢအကနၣ်ပတၢ်စံၣ်တဲၤတဲလီၤမုာ်ဒီး ဆီတလဲတၢ်န့ၣ် မ်ကိၣ်က့ၤဃၣ်ကဒါက့ၤကလီၤဃံၤက့ၤလီၤ. ဘၣ်ဆၣ်လၢ မၤအၢမၤသီပှၤအပူၤပပျၢ်အီၤန့ၣ် ပမၤန့ၢ်က့ၤဝဲဒၣ်သးသမူလီၤမၢ်, လံာ်စီဆှံပာ်ဖျါဝဲဒ်အံၤလီၤ. မၤတၢ်အဆၢဒိၣ် 7 အဆၢဖိ 60 န့ၣ်တဲဝဲဒၣ်, လံာ်မၤတၢ်အဆၢဒိၣ် 7 အဆၢဖိ 60 ဒီးအဝဲဒၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. စံးဝဲဒ်န့ၣ်ဒီး မံသပ့ၤဝဲလီၤ. စီၤစတ့ဖၣ် မၤတၢ်သးခုကစီၣ်, ပှၤလၢအထီဒါအီၤဒိၣ်ကတၢၢ်မ့ၢ်စီၤစီလူး လၢတကဲဒ်စီၤပီလူးအခါလီၤ. ဘၣ်ဆၣ်ခီဖျိလၢစီၤစတ့ဖၣ်ပျၢ်တၢ်ကမၣ်, တဲဝဲဒၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. ကစၢ်ဧၢ, ဒ်အကွံာ်ယၤလၢလၢာ်အသိး ကွံာ်က့ၤအီၤတက့ၢ်, တတဲဝဲဒ်န့ၣ်ဘၣ်နီၤ. စီၤစတ့ဖၣ်အတၢ်ကတိၤဖိတခါအံၤ မ့ၢ်ပတၢ်ကတိၤလၢပကဘၣ်ကတိၤအီၤလီၤနီၤ. ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ. ခီဖျိလၢအတဟ့ၣ်ကၣ်က့ၤတၢ်ဘၣ် လၢအသူၣ်အသးအဘၣ်အဖီခိၣ်န့ၣ် မၤန့ၢ်က့ၤဝဲဒၣ် စီၤစီလူးလၢအကဲထီၣ်စီၤပီလူးလၢတနံၤညါအံၤ သးသမူလီၤမၢ်လၢမၤက့ၤတၢ်သးခုကစီၣ်လၢယူရပၤဖးဒိၣ်တဂၤမးနီၤ. အဃိတနံၤညါအံၤ ပကဘၣ်သ့ၣ်ညါလီၤပသးလၢ သးသမူလီၤမၢ်လၢကစၢ်ယွၤကတဲာ်ကတီၤဃာ်လၢပဂီၢ်န့ၣ် မ့ၢ်ဝဲဒၣ်သးသမူလၢအမၤတံာ်တာ်ပတၢ်သးခုကစီၣ်အတၢ်ဖံးတၢ်မၤအဒိၣ်ကတၢၢ်လီၤ. အဝဲအံၤ ပကဘၣ်ဆိကမိၣ် လၢပမၤတၢ်သးခုကစီၣ်အပူၤန့ၣ် ပှၤလၢအမၤတံာ်တာ်ပှၤအဒိၣ်ကတၢၢ်န့ၣ် အါတက့ၢ်ပတအဲၣ်ဒိးကနၢ်ဟူအီၤဘၣ်. လံာ်စီဆှံပာ်ဖျါဝဲဒၣ် ပှၤလၢအမၤတံာ်တာ်ပတၢ်သးခုကစီၣ်အတၢ်မၤအဒိၣ်ကတၢၢ်တဂၤန့ၣ် မ့ၢ်ဝဲဒၣ်သးသမူလၢခဲကပမ့ၢ်တအိၣ်လၢကမၤတၢ်ဒိၣ်န့ၢ်ဒံးပှၤ. စီၤစတ့ဖၣ်တအိၣ်လၢၤဘၣ်. စီၤစတ့ဖၣ်ဒီးမၤဟီသရၣ်ဒၣ်တၢ်လၢယရူၤၡလ့ၣ်အပူၤလီၤ. စီၤစီလူးကဲထီၣ်စီၤပီလူးတဘျီဃီ ကစၢ်ယွၤဃုထၢဟီသရၣ်ဒၣ် မၤထီၣ်တၢ်အိၣ်ဖှိၣ် သူၣ်ထီၣ်တၢ်အိၣ်ဖှိၣ် ဒိၣ်န့ၢ်ဒံးစီၤစတ့ဖၣ်. ဘၣ်မနုၤအဃိလဲၣ်, မ့ၢ်ဒၣ်လၢစီၤစတ့ဖၣ် ပျၢ်ဝဲဒၣ်အတၢ်ဟ့ၣ်ကၣ်သ့ၣ်တဖၣ်အဃိလီၤ. အဃိတနံၤညါအံၤ လၢပမၤတၢ်သးခုကစီၣ်တၢ်ဖံးတၢ်မၤအပူၤ မ့ၢ်မတၤလၢအထီဒါပှၤအဒိၣ်ကတၢၢ်တဂၤလဲၣ်. ဒီပုၢ်ဝဲၢ်သးခု, အဝဲန့ၣ်မ့ၢ်မုၢ်တနံၤနမ့ၢ်တအိၣ်လၢၤ ပှၤလၢအကမၤတၢ်ဒိၣ်န့ၢ်နၤတဂၤလီၤ. အဃိသတးဒီးတနံၤညါအံၤ ခီဖျိလၢတၢ်ဂ့ၢ်ဖိသ့ၣ်တဖၣ်အဃိဒီး ပကဆိကမိၣ်လီၤက့ၤပတၢ်အိၣ်မူ မ်ပသုတမ့ၢ်ပှၤသ့ၣ်တဖၣ်လၢ မၤကၣ်တၢ်ဒ်ပှၤမၤကၣ်ပှၤအသိးတဂ့ၤနီၤ. အဃိဒီး တၢ်ကတိၤလၢခံအဲၣ်ဒိးစံးဒ်အံၤလီၤ. တၢ်ဒ်သိးအံၤသ့ၣ်တဖၣ်န့ၣ် တဘၣ်ဆိကမိၣ်လၢပမၤအီၤတန့ၢ်တဂ့ၤနီၤ. ပမ့ၢ်ပှၤသ့ၣ်တဖၣ်လၢမၤအီၤန့ၢ်ဝံၤလံ. မ့ၢ်ဒၣ်လၢပတမၤကွၢ်ဒံးအဃိဒီး ပဆိကမိၣ်လၢပမၤတန့ၢ်လီၤ. မၤကွၢ်ကွၢ်တဘျီဖိခံဘျီဖိ ခဲကနကမၤန့ၢ်ဝဲန့ၣ်လီၤ. 1 ယိၤဟၣ် အဆၢဒိၣ် 4 ဆၢဖိ 15, 1 ယိၤဟၣ် အဆၢဒိၣ် 4 ဆၢဖိ 15 တဲဝဲဒၣ်, ဖဲဒၣ်ပှၤလၢအအၢၣ်လီၤအီလီၤလၢယ့ၣ်ၡူးမ့ၢ်ယွၤအဖိန့ၣ် ယွၤအိၣ်ဆိးဝဲလၢအပူၤ, ဒီးအဝဲဒၣ်အိၣ်ဆိးလၢယွၤအပူၤလီၤ. တမ့ၢ်ပမၤအီၤသ့လၢပဂံၢ်ပဘါအဃိဘၣ်. တမ့ၢ်လၢပကဘၣ်ကွဲပသ့ၣ် ကစၢ်ယွၤဧၢ ဟဲအိၣ်ဒီးလၢယပူၤဒီးမၤစၢၤယၤဘၣ်. နမ့မ့ၢ်ပှၤလၢအအၢၣ်လီၤကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါန့ၣ် လံာ်စီဆှံတဲဝဲဒၣ်ရှဲရှဲလီၤ. ယွၤအိၣ်လၢနပူၤလၢကမၤစၢၤနၤလၢတၢ်ဂ့ၢ်ဒ်အံၤသ့ၣ်တဖၣ်, နအိၣ်လၢယွၤအပူၤလၢပှၤကထံၣ်ဖျါယွၤ, လံာ်စီဆှံတဲဝဲဒၣ်ရှဲရှဲဖိလီၤ. တမ့ၢ်လၢပဂုာ်ကျဲးစၢးဘူၣ်ထီၣ်ဘါယွၤအဃိဒီးပကဲထီၣ်ယွၤအဖိဘၣ်. တမ့ၢ်လၢပဂုာ်ကျဲးစၢး ဒ်ပှၤခရံာ်ဖိအလုၢ်အလၢ်သ့ၣ်တဖၣ်အသိး ပမၤအဃိဒီးပကဲထီၣ်ပှၤခရံာ်ဖိဘၣ်. မ့ၢ်လၢပကဲထီၣ်ခရံာ်အဖိလံအဃိဒီး ယွၤအိၣ်လၢပပူၤဒီးပအိၣ်လၢယွၤအပူၤတခါန့ၣ် မ့ၢ်ဝဲဒၣ် automatic လီၤ. မ့ၢ်ဝဲဒၣ်တၢ်ကဲထီၣ်အသးလံအဃိဒီး တၢ်လၢပတဲတ့ၢ်လၢထးသ့ၣ်တဖၣ်စ့ၢ်ကီး ပမ့ၢ်တၢ်လၢပမၤအီၤန့ၣ်လီၤ. အဃိဒီးပစံးဘျုးကစၢ်ဒိၣ်မးလီၤ. အဃိဒီးတၢ်မၤကၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်မၤ, အဆၢကတီၢ်မ့ၢ်ဘၣ်န့ၣ် ကစၢ်ယွၤကမၤကၣ်သပှၢ်ကတၢၢ်လီၤ တဘၣ်ကိၢ်တဂ့ၤ. ပဝဲပတၢ်မၤလၢမ်ပသုတဟ့ၣ်ကၣ်တၢ်တဂ့ၤ, ဒီးပကပျၢ်တၢ်န့ၣ် မ်ပကမၤလၢပှဲၤအီၤလၢကစၢ်ယ့ၣ်ၡူးခရံာ် အဘျုးအဖှိၣ်လၢအဘၣ်ပှၤလၢအအိၣ်ဒီးပှၤအဃိန့ၣ်တက့ၢ်. တနံၤညါအံၤ နဟ့ၣ်ကၣ်တၢ်သ့ဒ်မ့ၢ်မး, နမ့ၢ်ကလဲၤဟ့ၣ်ကၣ်ဘၣ်ဘၣ်ဖုး, နမ့ၢ်လဲၤဟ့ၣ်ကၣ်ကမၣ်ဘၣ်ဖုး, မုၢ်တနံၤယွၤပှၤဃုထၢတဂၤဒီး နကနၣ်အဝဲဒီးကနၣ်စ့ၢ်ကီး တၢ်သးခုကစီၣ် တနံၤညါအံၤပထံၣ်ဘၣ်လၢ တမုထီၣ်ဂဲၤထီၣ် သူၣ်ထီၣ်သးထီၣ်တန့ၢ် တၢ်ဂ့ၢ်အခီၣ်ထံးတဘီန့ၣ်မ့ၢ်ဒၣ်လၢ ပှၤလၢအတြီပတၢ်သးခုကစီၣ်အဒိၣ်ကတၢၢ်တဂၤန့ၣ် ပလဲၤကပာ်ကွၢ်ကပာ်အီၤဒီး ပအဲၣ်ဒိးဟ့ၣ်ကၣ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်မုထီၣ်ဂဲၤထီၣ်တမၤအသး အါမံၤကျါတမံၤလီၤန့ၣ် တနံၤညါအံၤပကဆိကမိၣ်, အဃိဒီးပကက့ၤဆိကမိၣ်က့ၤ ရိမ့ၤ အဆၢဒိၣ် 12 အဆၢဖိ 19 ဒ်တဲဝဲဒၣ် မ့ၢ်ကလၢ သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. ကက့ၤဖးက့ၤတဘျီ, ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်လၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲ, တၢ်မၤကၣ်တၢ်န့ၣ်အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ. ယွၤစံးဝဲဒၣ်, ယွၤအတၢ်မၤလၢအကဟ့ၣ်ကၣ်တၢ်န့ၣ် ယွၤကမၤဒၣ်ဝဲ. ကွၢ်လၢအအဲၣ်ဒိးမၤဝဲအဆၢကတီၢ်ဒီးအမုၢ်နံၤန့ၣ် ပျဲအမၤအီၤ. ပဝဲပတၢ်မၤလၢကစၢ်ယွၤတဲလၢပကဘၣ်ပျၢ်, ပသုတမၤကၣ်တၢ်တဂ့ၤန့ၣ်, မ်ပကမူထွဲအီၤလၢကစၢ်အိၣ်လၢပပူၤအဃိဒီး ပအိၣ်လၢကစၢ်အပူၤအဃိန့ၣ်, တနံၤညါအံၤမ့ၢ်ပတၢ်ဒုးသ့ၣ်နီၣ်ဘၣ်က့ၤပသး တဆံးတက့ၢ်လၢကစၢ်ယွၤအကလုၢ်ကထါဒီး ပကလဲၤတၢ်လၢတနံၤပတၢ်အိၣ်မူဒီးကစၢ်အဂီၢ်လီၤ. ယွၤကဆိၣ်ဂ့ၤကလုၢ်ကထါ, ယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး.